ဂီၤနံၤဟါနၤလၢအဂ့ၤနီၤ ဒီပုၢ်ဝဲၢ်မိၢ်ပၢ် သရၣ်သမါကိးဒံနီၢ်ဂၤဒဲး, တဂီၤညါအံၤန့ၣ်န့ၣ်နီၤ တချုးဒံးလၢပကလဲၤဒံးလၢတၢ်ကစီၣ်ဘၣ်န့ၣ် သးအိၣ်ကွဲမုာ်ဘၣ်နီၤ ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢကွၢ်ဘၣ်ယတၢ်ကစီၣ်ကိးဒံနီၢ်ဂၤဒဲး, မ်သုကလဲၤ subscribe ဘၣ် ယတၢ်ကစီၣ်တခါအံၤ, ဒီးသုကဟ့ၣ်ဂံၢ်ဘါလီၤပသးကိးဒံနီၢ်ဂၤဒဲး မ့ၢ်တၢ်ဆၢမုၢ်လၢ်အဒိၣ်န့ၣ်လီၤ. ဒီးယ YouTube အခိၣ်တီန့ၣ်မ့ၢ်ဝဲဒၣ် POELAS လါန့ၣ်လီၤ. တၢ်ကစီၣ်လၢယသးအိၣ်ပာ်ဖျါထီၣ်လၢ ဂီၤဒီးဆၢကတီၢ်နၣ်ရံၣ်ဝဲန့ၣ်မ့ၢ်ဒၣ်ဒ်လီၤ. ယနီၢ်ကစၢ်ဒၣ်ယဲ ယသးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မး, မ့ၢ်အဂ့ၢ်ဒ်လဲၣ်, ခီဖျိလၢအဝဲအိၣ်ပိာ်ဒီးပှၤ ဒီးအံးထွဲကွၢ်ထွဲပှၤ ကဟုကယာ်ပှၤ လၢယတၢ်လဲၤကျဲဒီတနံၣ်ညါကတီၢ်ပူၤအဃိ စံးဘျုးက့ၤကစၢ်ယွၤလီၤ. ဒီးစံးဘျုးဘၣ်စ့ၢ်ကီးနီၤ ဒီပုၢ်ဝဲၢ်မိၢ်ပၢ် သရၣ်သမါသ့ၣ်တဖၣ်လၢဖံးသကိးမၤသကိးတၢ်ဒီးယၤ, ဒီးယူာ်ဃီၤဝဲဒၣ်စုအတၢ်ဟ့ၣ်ဖိသ့ၣ်တဖၣ် ဒီးတိစၢၤမၤစၢၤဝဲဒၣ် ပှၤလီၤဒ့လီၤတီၤ ပှၤဖှီၣ်ဖိယာ်ဖိသ့ၣ်တဖၣ်အဃိန့ၣ်ဒီး ယစံးဘျုးဘၣ်က့ၤသု ဒိၣ်မးလၢနံၣ်သီနၤလါသီလၢအမ့ၢ်ဝဲဒၣ် ပကညီနံၣ်ထီၣ်သီကဟဲစိာ်န့ၢ်သုတၢ်သူၣ်ဖှံသးညီကိးဒံနီၢ်ဂၤဒဲး, မ့ၢ်တၢ်ဆၢဂ့ၤဒီးဆၢမုၢ်လၢ်အဒိၣ်န့ၣ်လီၤ. ဒီးအန့ၣ်ဒိးန့ၣ်န့ၣ် တခီခံခီန့ၣ် ယလီၤမၢ်ကွံာ်ဝဲဒၣ်လၢ တၢ်ကစီၣ်ပူၤခီဖျိလၢ ယ YouTube အခိၣ်တီခါန့ၣ်န့ၣ် ဟါမၢ်ကွံာ်, ဒီးပှၤသူၣ်ဂ့ၤသးဝါ လၢအမ့ၢ်ဝဲဒၣ်ပဒီပုၢ်ဝဲၢ်သရၣ် မူတီတီနီၢ်ကစၢ်ဒၣ်ဝဲန့ၣ် အဲၣ်ဘၣ်ယၤ, ဒီးအဝဲ ယဆဲးကျိးလိာ်သးဒီးဝံၤဒီးအဝဲန့ၣ်တ့ထီၣ်န့ၢ်ယၤ YouTube အခိၣ်တီအသီတဖျၢၣ်ဂၤန့ၣ်လီၤ. အဃိန့ၣ်ဒီး စံးဘျုးဘၣ်စ့ၢ်ကီးလၢကလံၤကျါ ဒီးဟံၣ်ဖိဃီဖိကိးဒံနီၢ်ဂၤဒဲး ကပှဲၤဒီးတၢ်အိၣ်ဆူၣ်အိၣ်ချ့ ပှဲၤဒီးတၢ်အီၣ်ကုၢ်အီပှဲၤ, ကညီနံၣ်ထီၣ်သီကဟဲစိာ်န့ၢ်အတၢ်သူၣ်ဖှံသးညီမ့ၢ်တၢ်ဆၢဂ့ၤဒီးဆၢမုၢ်လၢ်အဒိၣ်န့ၣ်လီၤ. ဒီးတကးဒံးဘၣ် ယစံးဘျုးဘၣ်စ့ၢ်ကီးနီၤ, အဝဲနီၢ်ကစၢ်ဒၣ်ဝဲန့ၣ် ဘၣ်တ့ဝဲန့ၣ်န့ၣ် ဘၣ်သူအီၤတၢ်ဆၢကတီၢ်န့ၣ် လၢအဝဲတ့ဝဲဒၣ်န့ၣ်န့ၣ် ကဘၣ်သူအီၤတၢ်ဆၢကတီၢ်န့ၣ် 2 နၣ်ရံၣ်ဘျဲၣ်ညါနီၤ, ယကွၢ်နၣ်ရံၣ်မူနီၤလီၤ, 2 နၣ်ရံၣ်ဘျဲၣ်န့ၣ် တမီၢ်တၢ်ဘၣ်နီၤ. အဃိန့ၣ်န့ၣ် မ့တမ့ၢ်ပှၤလၢအသူၣ်အိၣ်သးအိၣ်ဒီးမၤသကိးတၢ်ဒီးယၤလၢ တၢ်ဟ့ၣ်လီၤသးပူၤဘၣ်န့ၣ်န့ၣ် မၤဝဲတသ့ မၤဝဲတမုာ်ဘၣ်မးနီၤ. ခီဖျိလၢမ့ၢ်ပှၤတဂၤလၢအဲၣ်ဘၣ်ယၤ, ဒီးသူၣ်အိၣ်သးအိၣ်ဒီးတ့ခီလီၤန့ၢ်ယၤ, ဒီးဆှၢန့ၢ်ယၤဒီးအဝဲတဲဒၣ်သရၣ်ဧၢနီၤ, အဝဲအံၤန့ၣ်ကမ့ၢ်ဝဲဒၣ် ကညီနံၣ်ထီၣ်သီအတၢ်ဟ့ၣ်ကနၢၤလၢနဂီၢ်န့ၣ်လီၤ. အဃိန့ၣ်နီၤ ယဆၢဂ့ၤဆၢဝါဘၣ်စ့ၢ်ကီးအီၤ လၢကပှဲၤဒီးတၢ်အိၣ်ဆူၣ်အိၣ်ချ့နီၤ, လၢတၢ်ဖံးတၢ်မၤလၢနံၣ်သီလါသီပူၤန့ၣ်န့ၣ် တၢ် နံၣ်သီလါသီကဟဲစိာ်န့ၢ်အတၢ်သူၣ်ဖှံသးညီ တၢ်အီၣ်ကုၢ်အီပှဲၤ, တၢ်ဘၣ်မ့ၢ်မုာ်သးဖှံ, ဒီးပူၤဖျဲးဒီး COVID-19 တၢ်တြီမၤတံာ်တာ်ကိးကလုာ်ဒဲးကိးမံၤဒဲးအဃိ စံးဘျုးယွၤလီၤ. ဒီးန့ၣ်ဒိးန့ၣ် ယစံးဘျုးဘၣ်စ့ၢ်ကီးနီၤ ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးလၢ အဲၣ်ဘၣ်ယၤ ဒီးဟ့ၣ်ဂံၢ်ဘါယၤ ဒီးသူၣ်အိၣ်သးအိၣ် မၤသကိးတၢ်ဒီးယၤလၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ် လၢယ YouTube အခိၣ်တီန့ၣ်နီၤ, ယကွဲးလီၤဝဲဒၣ်အဲၣ်ပှၤလၢနဃၢၤဒ်နအဲၣ်လီၤနသးအသိးန့ၣ်န့ၣ်နီၤ, ပစံးဘျုးဘၣ်ပဒီပုၢ်ဒီဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ အဲၣ်ဒီးသူၣ်အိၣ်သးအိၣ်ဒီးဟ့ၣ်လီၤ စုအတၢ်ဟ့ၣ်ကိးဒံနီၢ်ဂၤဒဲး ပဆၢဂ့ၤဆၢဝါန့ၣ်လီၤ. မ်နံၣ်ကညီနံၣ်ထီၣ်သီကဟဲစိာ်န့ၢ်သု တၢ်သူၣ်ဖှံသးညီ တၢ်အီၣ်ကုၢ်အီပှဲၤ မ့ၢ်တၢ်ဆၢဂ့ၤဒီးဆၢမုၢ်လၢ်ဒိၣ်အါန့ၣ်လီၤ.